တနံၤညါအံၤန့ၣ် ကဟ့ၣ်ခီဟ့ၣ်နီၤသုဘၣ်ဃးလၢ ပဒိၣ်သ့ၣ်တဖၣ်, တၢ်လၢပဒိၣ်န့ၣ် အဟဲကဲထီၣ်သးအကျိၤအကျဲသ့ၣ်တဖၣ်မ့ၢ်နီၤ. ပဒိၣ်အကျိၤအကျဲသ့ၣ်တဖၣ်ဒီး ယကတဲလၢအဖုၣ်လီၤ, ယတတဲဖးထီဘၣ်, အိၣ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. ဒီးယလဲၤဟံးန့ၢ်ဝဲတၢ်ဂ့ၢ်တၢ်ကျိၤန့ၣ်လၢကိးဝဲဒၣ်လၢ firsteducationinfo.com ဒီးနမ့ၢ်ဆီၣ်လီၤဝဲဒၣ် Type of Government န့ၣ် လၢဘၣ်ပှၤဖိန့ၣ် ကထံၣ်လီၤ Type of Government နီၤ and chart everything you know မ့ၢ် နဘၣ်ဃးလၢပဒိၣ်ပပှၢ်သ့ၣ်တဖၣ် အတၢ်ဟဲကဲထီၣ်သး ပဒိၣ် ခီမီန့ၣ် ပဒိၣ်ပပှၢ်န့ၣ် အဟဲကဲထီၣ်ပူၤယၤ ဟဲကျဲယၤလဲၣ်မ့ၢ်နီၤ. အဝဲတဲပၠးဒီး တၢ်ဝဲဒုး ပှၤတဂၤကွဲးတၢ်ဂ့ၢ်တၢ်ကျိၤဒုး စးထီၣ်ဝဲဒၣ်လၢ July 21 သီ 2022 လၢ Mike မ့ၢ်နီၤ. နာ်က့တၢ်ဂ့ၢ်တၢ်ကျိၤတဖၣ်အံၤန့ၣ် အဝဲအတလီၢ်လံၤနီတဘျီဘၣ်မ့ၢ် အဃိမ့ၢ်န့ၣ် ဒီးတၢ်တထံၣ်န့ၣ် ယကဆီၣ်လီၤန့ၢ်သုကယီကယီဘျီဒုးဒီး ယကတဲပၠးဝဲ မ့ၢ်နတဲပၠးဘၣ်ဃးလၢ တဲပၠးဘၣ်ဃးလၢတၢ်ဘျၢတၢ်သိၣ်တၢ်သီ ဘၣ်ဃးလၢပဒိၣ်သ့ၣ်တဖၣ်အံၤ ပဒိၣ်အိၣ်ဝဲဒၣ်ပှဲၤကလုာ်လဲၣ် ဖဲတဲပၠးဝဲမ့ၢ်နီၤ. ပဒိၣ်ဝဲပှဲၤကလုာ်လဲၣ် ဒီးတဲပၠးဝဲ ဒီးတခါတခါန့ၣ် တဲပၠးဝဲခီပညီ democracy န့ၣ် ခီပညီလဲၣ် autocracy န့ၣ် ခီပညီကလဲၣ် ဒီးဖဲန့ၣ်တဲပၠးဝဲတခါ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  ဒီဒူၣ်မး နာ်က့ယကတဲပၠးတစဲးတမှဲလီၤ ယတဲပၠးတၢ်ဒီး ဒီးပှၤလၢအဲၣ်ဒိးမၤလိထီၣ်န့ၣ် ကစၢ်မၤလိအါထီၣ်က့ၤ ဃုသ့ၣ်ညါထီၣ်က့ၤမ့ၢ်နီၤ. အဝဲန့ၣ်တဲပၠး type ပှၤဝဲဒၣ်မ့ၢ်နီၤ ပဒိၣ်ဝဲတၢ်လီၤဆီ တဒူၣ်ဒူၣ်တၢ်လီၤဆီသးဒ်လဲၣ် ဒီးအဝဲန့ၣ် ဟဲလီၤတဆီတဆီပၠးဝဲဒၣ်အဂ့ၢ်မး ပှၤတဂၤကွဲးတၢ်ဂ့ၢ်တၢ်ကျိၤဒီဒူၣ်ညါန့ၣ်ဖးပၠး တဲပၠးဒၣ်ခီပညီ တခါတခါဘၣ်ဃးလၢတၢ် ပဒိၣ်ပပှၢ်ဟဲကျဲကဲအသးသ့ၣ်တဖၣ်မ့ၢ်နီၤ. ကိးဝဲဒၣ်မနုၤလဲၣ် ecclesiastical န့ၣ် အဝဲန့ၣ် ထံကီၢ်တနီၤန့ၣ် ဘၣ်တၢ်ပၢလၢတၢ်ဘူၣ်တၢ်ဘါ အဝဲန့ၣ် အဝဲဒၣ် အဒ်သိး theocracy တဝၢ်က့ဘၣ် နာ်က့ဒီးတၢ်န့ၣ် လဲၤဒီးတမျိုးဒီးကဲ မၤသးဒ် theocracy တပာ်ယံမး theocracy ပကထံၣ် ဒီးအဝဲန့ၣ် လဲၤဝဲတခါတခါတခါဒ်မ့ၢ်နီၤ ယကမၤလၢအဖုၣ်လီၤမး theocracy တဲထီဘိလီၤ theocracy အဃိန့ၣ်ဝဲပှၤကညီကျါန့ၣ် theocracy အိၣ်ဖး တၢ်လၢ cracy theocracy န့ၣ် ပှၤလၢ ပၢတၢ်ပြးတၢ်လၢတၢ်ဘူၣ်တၢ်ဘါ တၢ်ထံၣ်န့ၣ်အိၣ်ဒ်တၢ်ဘူၣ်တၢ်ဘါလီၤ. တၢ်ခဲလၢာ်န့ၣ် ကဘၣ်မ့ၢ်တၢ်ဘူၣ်တၢ်ဘါ ကဘၣ်ဟဲတၢ်မနုၤတၢ်တၢ် ဟဲတၢ်ဘူၣ်တၢ်ဘါလီၤ theocracy ကစၢ်ထီၣ်န့ၣ် ကၢ်ခိၣ်ဘါဃၣ်ခံဘါပှဲၤလီၤ ပှဲၤ theocracy ဒီးအဝဲဒၣ် totalitarian မ့ၢ်နီၤ အဝဲန့ၣ် အဝဲတခါတခါတခါ socialist sultanates မ့ၢ်ဂ့ၤမ့ၢ်နီၤ အဝဲဒၣ် ဒီးဒီဒူၣ်ညါမ့ၢ် နမ့ၢ်မၤလိပၠးတခါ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 န့ၣ် တဲပၠးဝဲလၢကၠီပျီလီၤ. အဃိန့ၣ်ဒီး မ့ၢ်တဲပၠးဒုးတဲပၠးတလၢာ်ဘၣ်န့ၣ် အဝဲဒၣ်တၢ်ညါဒီဒူၣ်ညါ အဝဲန့ၣ်ဘၣ်ဃးဝဲဒၣ်လၢ တၢ်ပၢတၢ်ပြးသ့ၣ်တဖၣ် ပဒိၣ်ပပှၢ်သ့ၣ်တဖၣ်မ့ၢ်နီၤ ဒီးအဂၤတမံၤအီၤဒ်န့ၣ် ယကတဲပၠးစ့ၢ်ကီးဘၣ်ဃးဒီးလၢ အဝဲဒၣ် ဘၣ်ဃးလၢထံကီၢ်လၢအအိၣ်သူၣ်အိၣ်သးသ့ၣ်တဖၣ်န့ၣ် အက့ၢ်အဂီၤ, ထံကီၢ်လၢအအိၣ်သူၣ်အိၣ်သးအိၣ်ချၢဒီဘ့ၣ်န့ၣ် ထံကီၢ်န့ၣ်အိၣ်သူၣ်အိၣ်သးန့ၣ် ကွဲးလီၤလၢကၠီပျီလီၤ. ပှၤကွဲးတၢ်တဂၤအံၤလၢမံၤလၢ အဝဲဒၣ် only Nomian mind မ့ၢ်နီၤ mind န့ၣ် အဝဲန့ၣ် ပာ်လီၤဝဲဒၣ်ဒ်လၢ ကွဲးဒၣ်ဒ်ဆိကမိၣ်ဒၣ်တကဲကီၤလၤဝါကျိာ်ဘၣ် တကဲကီၤလၤဝါကျိာ်ဘၣ်အဃိဒီးလၢ 2020 လံန့ၣ် တၢ်ဂ့ၢ်တၢ်ကျိၤဘၣ်အလီၢ်လံၤတသ့နီတဘျီဘၣ်, အကဲဝဲတၢ်မၤလိမ့ၢ်နီၤ, ပှၤလၢသူၣ်အိၣ်သးအိၣ်မၤလိတၢ် ဒီးနမ့ၢ်လဲၤလၢအ website ဝဲန့ၣ်ဒီး နကဖးန့ၢ်တၢ်ဒီဒူၣ်ဘၣ်ဃးလၢထံရူၢ်ကီၢ်သဲး တၢ်ပၢတၢ်ပြးလဲၤလဲၤလီၤ. ဒီးအဝဲန့ၣ် တဲပၠးတၢ်လီၤဆီန့ၣ် ယကယကတဲပၠးဝဲတၢ်လီၤဆီန့ၣ် ဘၣ်ဃးလၢအိၣ်ချၢဒီဘ့ၣ်န့ၣ် ထံကီၢ်လၢအသူၣ်ထီၣ်သး, ထံကီၢ်လၢအအိၣ်သူၣ်ထီၣ်သးန့ၣ် အိၣ်သူၣ်ထီၣ်သးသၢခါလီၤ. ဒီးတၢတခါန့ၣ် unitary, အိၣ်ချၢဒီဘ့ၣ်န့ၣ် unitary န့ၣ်အါကတၢၢ်လီၤ. Unitary န့ၣ်အါကတၢၢ်လီၤ. အိၣ်ချၢဒီဘ့ၣ်န့ၣ် unitary, unitary န့ၣ်အါကတၢၢ်လီၤ unitary, ခါလၢအကီၢ်ဘၣ်ဂ့ၤ, ဘၣ်လၢဂၤတခါ, အဝဲန့ၣ် unitary န့ၣ်အါကတၢၢ်လီၤ. အဝဲန့ၣ် unitary, ဒီးခံခါတခါန့ၣ် အကဲဝဲ federal, federal ထံကီၢ်န့ၣ် အိၣ်ဝဲဒၣ် 26 ဘ့ၣ်အယဲန့ၣ်လီၤ. နကီၢ်ဘ့ၣ် 100 ဘျဲၣ်န့ၣ် 170 ဘျဲၣ်န့ၣ် ကဲဝဲ unitary ထံကီၢ်ခဲလၢာ်လီၤ. အဃိန့ၣ်ဒီး ဒီးအိၣ်ဝဲဒၣ်လၢအပူၤကွံာ်န့ၣ် confederate န့ၣ်မး confederation ဘၣ်ဆၣ်သနာ်က့ confederation ခါပတဲမးလၢတအိၣ်လၢၤဘၣ်သ့လီၤ. မ့ၢ်အိၣ်ဘၣ်ဆၣ်သနာ်က့န့ၣ် ဟ့ၣ်ဝဲဒိယသိးလၢ Europe မ့ၢ်ဂ့ၤန့ၣ် အဝဲန့ၣ်ကဲဝဲ confederation, ဒ်သိး UN မ့ၢ်ဂ့ၤမး အဃိန့ၣ်ဒီး ဒ်သိးလၢယတဲလၢအပူၤကွံာ်တၢ်လၢ unitary အီၤဒ်န့ၣ် အကဲဝဲဒၣ် တၢ်ပၢတၢ်ပြးလၢအဟဲလီၤတခါ အဟဲထီၣ်ဝဲဒ်သိးလၢ ပတဲလၢအဟဲထီၣ်ဝဲအိၣ်တခါလိၤလိၤဒ်သိးဃိၣ်န့ၣ်မး, ဟဲထီၣ်ဃိၣ်န့ၣ် အပိၢ်စၢ်ဒ်သိးဃိၣ်န့ၣ် unitary, မ့မ့ၢ်လၢ အဝဲဒၣ် federal အီၤဒ်န့ၣ် အဝဲန့ၣ် အအိၣ်ဆဲးဖးထီၣ်သး, ဆဲးဖးထီၣ်သး ခီမီန့ၣ် တၢ်ပၢတၢ်ပြးတခါလၢအဆဲးဖးထီၣ်သး, ပမ့ၢ်တၢ်ဒိန့ၣ် မၤသးန့ၣ် ခိၣ်မီၤတီဒ့န့ၣ် ခိၣ်မီၤ သဒၢမုၢ်န့ၣ် မၤသး ခိၣ်သဒၢမုၢ်န့ၣ် ဟဲထီၣ်တဒ့တဒ့နာ်က့န့ၣ် လၢဃၢၤထံးနၤဒ့ဖိသ့ၣ်တဖၣ်အိၣ်မးန့ၣ် အဒိမုၢ်ကျၢၢ်တဒ့အဝဲန့ၣ် ဒီး အဝဲန့ၣ်က့ၤတဲကဒီးပှၤကညီတၢ်ဂ့ၢ်ဒီး ပထံၣ်ဘၣ်လၢခဲခဲန့ၣ် KNU န့ၣ် KNU န့ၣ် ဂုာ်ကျဲးစၢးဝဲဒၣ် ကဆီတလဲဝဲကီၢ်ပယီၤတဘ့ၣ်န့ၣ် unitary န့ၣ် ကဆီတလဲဝဲဆူ federal အံၤန့ၣ် အဝဲန့ၣ် အဝဲန့ၣ် KNU အတၢ်မၤလၢဟးလူၤတဲဝဲဒၣ် အဃိန့ၣ်ဒီး ကဲထီၣ်သးသ့ဧါတသ့ဧါဒုး ပတဲတဘၣ်ဘၣ် နာ်က့အဒိတဲာ်တအိၣ်ဘၣ်လီၤ ဟီၣ်ခိၣ်ချၢ ထံကီၢ်လၢအအိၣ်ဝဲဒၣ်လၢ unitary ဝဲအံၤန့ၣ် ထံကီၢ်လၢအအိၣ်လၢ unitary န့ၣ် ကဆီတလဲသးဆူ federal န့ၣ်တအိၣ်ဘၣ် ဟီၣ်ခိၣ်ချၢအံၤန့ၣ် နာ်က့ထံကီၢ်လၢအအိၣ်သူၣ်အသးလၢ federal လီၤပှီၤဒီးကဲထီၣ်က့ၤ unitary အီၤန့ၣ်အိၣ်ဒီး ခီမီလီၤဖးဖိခ့ပူခီန့ၣ် ယအိၣ်ဒီး နာ်က့ထံကီၢ်လၢအအိၣ်လၢ unitary အကကဲထီၣ်လၢ federal န့ၣ် တအိၣ်နီတဘ့ၣ်ဘၣ် ဟီၣ်ခိၣ်ချၢ အဃိန့ၣ်ဒီး အဝဲန့ၣ် မ့ၢ်ဒၣ်တခါလၢ KNU ဟးလူၤတဲဝဲဒၣ် KNU ကဲထီၣ်ဒီးဆီတလဲဝဲဒၣ်ကီၢ်ပယီၤန့ၣ် ကဲထီၣ်ဆီတလဲဝဲ unitary ဆူ federal အဝဲန့ၣ်တခါ အဝဲန့ၣ်စ့ၢ်ကီးန့ၣ် အဝဲန့ၣ် ပသုမ့ၢ်အဲၣ်ဒိးမၤလိဒီးသုမၤလိတၢ်တခါအံၤန့ၣ် ဟ့ၣ်ဝဲဒိမီၤ ယသး federal ထံကီၢ် Mexico မ့ၢ်ဂ့ၤ United States မ့ၢ်ဂ့ၤ India မ့ၢ်ဂ့ၤ Germany Brazil ယန့ၣ်မ့ၢ်နီၤ ဒီးဟ့ၣ်ဝဲလၢ unitary အီၤန့ၣ် ယသးလၢ Britain အဝဲ Great Britain မ့ၢ်ဂ့ၤ Brunei မ့ၢ်ဂ့ၤ Saudi Arabia Vatican အဝဲန့ၣ် ဘၣ်ဃးလၢထံကီၢ်သ့ၣ်တဖၣ်န့ၣ် အိၣ်သူၣ်ထီၣ်သးက့ၢ်ဂီၤ အဝဲအိၣ်သူၣ်ထီၣ်သးက့ၢ်ဂီၤ အပဒိၣ်ပပှၢ်ပၢပြး အပဒိၣ်ပပှၢ်က့ၢ်ဂီၤပၢပြးသ့ၣ်တဖၣ်မ့ၢ်နီၤ ဘၣ်ဃးတၢ်တခါအံၤန့ၣ် အဝဲန့ၣ် ကီၢ်ပယီၤန့ၣ် KNU န့ၣ် အဲၣ်ဒိးဆီတလဲဝဲဒၣ်ကီၢ်ပယီၤန့ၣ် ကဘၣ်ဆီတလဲသး unitary ဆူ federal န့ၣ်မ့ၢ်နီၤ ဒီးက့ၤကဒါလီၤလဲၤဒါဆူညါတခါဒီး က့ၤဒါဆူညါမူမူကီၢ်လီၢ်လံၤခါန့ၣ် ယကတဲလၢဖုၣ်လီၤ ယတတဲလၢတီတီ မ့ၢ်လၢတၢ်ဂၤတဖုၣ်ဘၣ် မ့ၢ်တဲလၢတီ ဆူညါတခါဒီးဒ်န့ၣ် က့ၤမူကီၢ်လၢပဒိၣ် မူကီၢ်န့ၣ် ထံကီၢ်တၢ်သူၣ်ထီၣ်သးမ့ၢ်နီၤ ခဲခဲလၢပဒိၣ်သ့ၣ်တဖၣ်န့ၣ် ဟဲကဲထီၣ်သးညါလဲၣ် ပဒိၣ်ဝဲကဲသး အဝဲန့ၣ် ဟဲကဲထီၣ်သးဒ်လဲၣ်န့ၣ် အတၢ်လၢ ပဒိၣ်န့ၣ် ဟဲဝဲဒၣ်တဘျုးကလုာ်ညါန့ၣ် ကိးဒၣ်ဝဲမံၤတဘျုးကလုာ်ညါနာ်က့န့ၣ် ယကတဲလၢ ယကတဲဘၣ်လၢ ယကတဲလၢအညီတခါမး အိၣ်ဒီဒူၣ်နာ်က့တဲဒ်တဲတလၢာ်ဘၣ်. အဃိန့ၣ် ပဒိၣ်လၢဟီၣ်ခိၣ်ချၢလၢ ယကတဲလၢအမံၤဒိၣ်သၣ်ဒိၣ် ပဒိၣ်လၢပှၤကဲထီၣ် ပဒိၣ်လၢအမံၤဒိၣ်သၣ်ဒိၣ်လၢဟီၣ်ခိၣ်ချၢလၢခဲခဲအံၤန့ၣ်မး လၢ powerful လၢ ပဒိၣ်န့ၣ်အိၣ်ဝဲဒၣ်အမိၢ်ပှၢ်န့ၣ်မး လၢပဒိၣ်မိၢ်ပှၢ်န့ၣ် အိၣ်ဒီးအတၢ်ပၢတၢ်ပြး အတၢ်ပၢတၢ်ပြးန့ၣ်မး ပဒိၣ်န့ၣ်အိၣ်ဒီးတၢ်ပၢတၢ်ပြးန့ၣ် ပဒိၣ်န့ၣ် ဟဲဝဲဒၣ်လၢ democracy democracy ပဒိၣ် အဝဲန့ၣ်သုကနၢ်ဟူဝဲကိး democracy ပဒိၣ် အဝဲန့ၣ်သုးပဒိၣ်အခီ ယကတိၤနီၣ်န့ၢ်သုကဲ မၤလၢတခါခီ မၤလၢတခါ ယကွၢ်ဝဲယဖျၢၣ်ဝဲကဲ အဝဲန့ၣ် ပဒိၣ်တနီၤနီၤန့ၣ် ဟဲဝဲဒၣ်လၢသုးပဒိၣ်ဖဲသုထံး military dictatorship အဝဲန့ၣ်သုးပဒိၣ် ပဒိၣ်တနီၤနီၤ ဟဲဝဲလၢ democracy ဒီးပဒိၣ်တနီၤနီၤန့ၣ် အကကဲဝဲဒၣ် communist ပဒိၣ် ကဲဝဲဒၣ်လၢ communist ပဒိၣ်တနီၤနီၤကဲဝဲ socialist ပဒိၣ်တနီၤနီၤကဲဝဲဒၣ် anarchy အဝဲဒၣ် oligarchy မ့ၢ်နီၤ oligarchy ဒီးပဒိၣ်တနီၤနီၤန့ၣ် အကဲဝဲဒၣ် aristocracy ဒီးပဒိၣ်တနီၤနီၤန့ၣ် အကဲဝဲဒၣ် monarchy အဃိန့ၣ် တဒ်သိးဘၣ် အဃိန့ၣ်ဒီး ကီၢ်ပယီၤန့ၣ် ခဲခဲန့ၣ် မ့ၢ်ကွၢ်လၢတၢ်အိၣ်သးန့ၣ် ကီၢ်ပယီၤန့ၣ် ယတဲကဒါလၢကီၢ်ပယီၤတၢ်ဂ့ၢ်ဒီး ခဲန့ၣ် ကီၢ်ပယီၤန့ၣ် အဝဲအိၣ်မူဝဲဒၣ်လၢ dictatorship က့ၤ ပာ်က့ၤ communist ပာ်က့ၤ ဒီး socialist နာ်က့ပာ်က့ၤမ့ၢ်နီၤ နာ်က့ခီဒုန့ၣ် ပှၤအဲၣ်ဒိးဆီတလဲဝဲဒၣ်ပယီၤကီၢ်န့ၣ် ဆူ democracy လၢန့ၣ် လၢ democracy န့ၣ် ဆီတလဲဝဲတမီလၢၤဘၣ်တန့ၢ်ဘၣ် တၢ်လဲၤတက့တခီ တက့တခီ တက့တခီလီၤမ့ၢ်နီၤ တက့တခီ တက့တခီယါန့ၣ်လီၤ. အဃိဒီး တၢ်လၢယတဲအီၤဒ်န့ၣ် ယအဲၣ်ဒိးတဲဖျါအခီပညီတစဲးဖိဖဲ အဲၣ်ဒိးတဲဖျါအခီပညီဖဲတစဲးဖိ တၢ်လၢ democracy န့ၣ် ပဒိၣ်ပပှၢ်ဟဲဝဲဒၣ်လၢကမျၢၢ် မ့ၢ်ဧါ ကမျၢၢ်ဃုထၢထီၣ်ဘၣ်သ့ၣ်တဖၣ်န့ၣ် အဝဲန့ၣ် democracy ဒီး မ့မ့ၢ်လၢ communist န့ၣ် တမ့ၢ်ကမျၢၢ်ဃုထၢထီၣ်ဘၣ် ကဒဲကဒဲဃုထၢလိာ်သး ဒီးမ့မ့ၢ်လၢ socialist န့ၣ် တမ့ၢ်ကမျၢၢ်ဃုထၢထီၣ်ဘၣ် ကဒဲကဒဲဃုထၢလိာ်သး အဝဲန့ၣ် oligarchy န့ၣ် တမ့ၢ်ကမျၢၢ်ဃုထၢထီၣ်ဘၣ် မ့ၢ်ပှၤတဒူၣ်ပှၤတဖု ဃုထၢလိာ်သး aristocracy န့ၣ် တမ့ၢ်ပှၤဒူၣ်တဖု ပဃုထၢလိာ်သး မ့မ့ၢ်လၢ monarchy ဒ်စီၤပၤပၢတၢ်မ့ၢ်နီၤ စီၤပၤပၢတၢ် အဝဲန့ၣ်စီၤပၤထံကီၢ် ဒီးမ့ၢ်က့ၤကွၢ်ကဒါလၢ theocracy ဝဲန့ၣ် တၢ်ဘူၣ်တၢ်ဘါ အပၢတၢ်လၢတၢ်ဘူၣ်တၢ်ဘါ အဝဲန့ၣ် အဃိန့ၣ် အဝဲဝဲယတၢ်ဘူၣ်ဂ့ၤ ယတဲတဘျီဘျီလံ ယဲဘၣ်လၢအမဲရကၤအံၤ တၢ်ဘူၣ်ဂ့ၤ နမ့ၢ်လဲၤဘၣ်လၢ အဝဲထံကီၢ်တနီၤလၢအပၢလၢတၢ်ဘူၣ်တၢ်ဘါထီၣ်န့ၣ်ဒုး မ့ၢ်ဘၣ်လၢအီၣ်ထိးညၣ်တဂ့ၤဘၣ်ထီၣ်န့ၣ် အဝဲန့ၣ်တအီၣ်ထိးညၣ်တန့ၢ်ဘၣ် နအီၣ်ထိးညၣ်ဝဲယါနပျိ မ့ၢ်ဘၣ်လၢအီၣ်ကျီညၣ်တဂ့ၤဘၣ်ထီၣ်န့ၣ် မ့ၢ်အီၣ်ကျီညၣ်ဝဲယါနပျိမး အဒိယၤသိး India န့ၣ် Hindu India န့ၣ် Hindu အဝဲန့ၣ် Hindu န့ၣ် အဝဲန့ၣ် နအီၣ်ကျီညၣ်ဒုး မ့ၢ်မၤသံကျီဒုး မ့ၢ်ထံၣ်ဝဲယါနပျိ အဃိန့ၣ် ပှၤကညီဖိတနီၤတနၢ်ပၢၢ်ဘၣ် ဆိကမိၣ်ကီၤလၤဒီးဘၣ် Muslim ကီၤလၤတဘၣ် Muslim ဘၣ် online India န့ၣ် အဘၣ်ဟ့ၣ်ဒုး အမျးကယၤ 90 န့ၣ် အဘၣ်ဟ့ၣ်ဒုးခဲလၢာ်လီၤ. နာ်က့လၢ Bangladesh ဒီး အဝဲကဲဝဲဒၣ် Muslim မး ယၤန့ၣ် Muslim န့ၣ် မ့မ့ၢ်လၢ collar န့ၣ် မ့မ့ၢ်လၢဟ့ၣ်ဒုးန့ၣ် အဘါကျီၢ် Muslim န့ၣ် မ့ၢ်မၤဘူၣ်တၢ် မၤဘူၣ်လၢကျီၢ် အဃိန့ၣ် ပှၤဒိၣ်န့ၣ်ကဲလိာ်သးဘၣ်. နာ်သ့ၣ်ဘါကျီၢ်တဂၤဒီး မၤဘူၣ်တၢ်အီၣ်ကျီၢ် Muslim အီၤန့ၣ် နာ်ဝဲဒၣ် မ့ၢ်မၤဘူၣ်တၢ်န့ၣ် မ့ၢ်အီၣ်ကျီၢ်ညၣ်ကဲဒိၣ်ကဲထီ အဝဲဒၣ်မ့မ့ၢ်လၢ ဟ့ၣ်ဒုးဝဲဒီး အဝဲဘါကျီၢ်ဒီး အဃိန့ၣ် ကဲလိာ်သးဘၣ်တၢ်န့ၣ် တၢ်ဘူၣ်တၢ်ဘါ ဒီး colonization, colonization တခါဒ်တအိၣ်အါလၢၤဘၣ်မး လီၤမၢ်လံ. အဝဲန့ၣ် colonize ဒီး totalitarian န့ၣ် တအိၣ်အါလၢၤက့ဘၣ် အိၣ်ဒၣ်တ့ၢ်တမုာ်လီၤ. အဃိန့ၣ် ခဲခဲန့ၣ် ပှၤလၢနမ့ၢ်ကွၢ်လၢတၢ်အိၣ်သးလၢကီၢ်ပယီၤခဲခဲအံၤန့ၣ် အိၣ်သးလၢကီၢ်ပယီၤခဲခဲအံၤန့ၣ် အဝဲဒၣ် ပှၤဒုးဝဲဒၣ် သုးမီၤစိရိၤဖဲန့ၣ် အဒုးဝဲဒၣ် တဲဝဲဒၣ်ဒုးဝဲမ့ၢ်လီၤပှီၤလီၤန့ၣ် ကအဲၣ်ဒိးဆီတလဲကီၢ်ပယီၤန့ၣ် ဆူ democracy ခီမီန့ၣ် အဝဲန့ၣ် တၢ်ခံခါအံၤန့ၣ် မၤမးလီၤ. အဝဲကီၢ်ပယီၤတၢ်အိၣ်သး ကီၢ်ပယီၤတၢ်အိၣ်သးန့ၣ် ကါအံၤလီၤ. အလဲၤဒုးဝဲဒၣ် အဝဲဒၣ် democracy ဒီး dictatorship န့ၣ် let go လီၤ. အဝဲန့ၣ် တကတၢၢ်နီတဘျီဘၣ် မ့ၢ် KNU အီၤဒုန့ၣ် အဝဲကဆီတလဲဝဲဒၣ် unity federal မးနီၤ. အဃိန့ၣ် အဝဲယအဲၣ်ဒိးတဲပၠးဘၣ်ဃးလၢ တၢ်လၢဟီၣ်ခိၣ်ချၢန့ၣ် တၢ်အိၣ်ဒီဒူၣ်ညါမး. အဃိန့ၣ် နမ့ၢ်ကမၤတၢ်လၢတၢ်ဆီတလဲဖီခိၣ်ယဲတခါညါ နမၤတကဲလၢၤဘၣ်. ဘၣ်သ့ၣ်ကီၢ်ပယီၤန့ၣ် ဘၣ်သ့ၣ်သ့ၣ်ကီၢ်ပယီၤန့ၣ် ခါဆူညါန့ၣ် ကကဲထီၣ်ဝဲ totalitarian သ့ ဘၣ်သ့ၣ်အခါဆူညါကကဲထီၣ်ဝဲဒၣ် monarchy သ့, ဘၣ်သ့ၣ်အခါဆူညါန့ၣ် ကကဲထီၣ်ဝဲ communist သ့ ကီၢ်ပယီၤန့ၣ်, ဘၣ်သ့ၣ်ခါဆူညါန့ၣ် ကကဲထီၣ်ဝဲ autocracy သ့, ဘၣ်သ့ၣ်ကဲထီၣ်ဝဲ theocracy သ့ယလီၤ. မ့ၢ်လၢကီၢ်ပယီၤန့ၣ် နထံၣ်လၢ တအ့ဃိၣ်လဲၤလိၤလီၤ. တအ့ဃိၣ်မးဃိၣ် ဃိၣ်မးဃိၣ် ဃိၣ်န့ၣ် ဒိၣ်လံတဒိၣ်ဒံးဘၣ် တၢ်ဝဲန့ၣ် ဟဲဝဲလၢ ideology လၢ theocracy ideology တၢ်ဝဲန့ၣ်, တၢ်လၢနမ့ၢ်ထံၣ်လၢပှၤတ့ဃိၣ်တ့ဝၣ် လီၤဆီဒၣ်လၢကီၢ်ပယီၤန့ၣ် မ့မ့ၢ်လၢကီၢ်မုၢ်နုာ်တပၤန့ၣ် နကထံၣ်ဝဲလၢပှၤတ့ဝဲဒၣ်တရီၣ်သ့ၣ်တဖၣ် ဒီးပှၤတ့ဝဲဒၣ်ကိးလၢကိးလၢပှၤကိးလၢ cathedral သ့ၣ်တဖၣ်အဝဲန့ၣ် ဟဲဝဲလၢ theocracy ideology. အဃိန့ၣ် ကီၢ်ပယီၤန့ၣ် ခါဆူညါကဲထီၣ် theocracy သ့ ကဲထီၣ် socialist သ့အဃိန့ၣ် နလဲၤကဲထီၣ်ဝဲဒၣ် အဝဲဒၣ် oligarchy သ့ အဃိန့ၣ်ဒီး နကဟးဆီတလဲဒၣ်ဒိၣ်ဒီး မၤယၤကွၢ်လၢမၤကဲယၤ အဝဲန့ၣ် မၤမ့ၢ်ကဲတဂၤမၤဘၣ်နီတမံၤအဝဲန့ၣ် အဃိန့ၣ်ဒီး အဝဲန့ၣ်ဘၣ်ဃးလၢကီၢ်ပယီၤ ဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ်အဃိန့ၣ် အဝဲန့ၣ် ယအဲၣ်ဒိးတဲပၠးလၢအဖုၣ်လီၤမး ခီမီန့ၣ် နာ်က့ပှၤလၢအသူၣ်အိၣ်သးအိၣ်မၤလိသ့ၣ်တဖၣ်အီၤဒုဒီး အိၣ်ဒီဒူၣ်မးဝဲယၤ ပှၤတဂၤယၤကွဲးတၢ်ဂ့ၢ်တၢ်ကျိၤန့ၣ် ဖးဂ့ၤညါမး တဲပၠးဝဲဒၣ်ခီပညီကွ့ၢ်ကွ့ၢ်လီၤမ့ၢ်ဧါ တဲပၠးခီပညီကွ့ၢ် အခီမီန့ၣ် နအိၣ်မူဟီၣ်ခိၣ်ချၢအံၤန့ၣ် နမ့ၢ် နအိၣ်မူလၢနကဒုးတၢ်ယၤတၢ်လၢနကဟးဆီတလဲတၢ်ယၤန့ၣ် မ့ၢ်တဲတၢ်ကတိၤလၢလၢ်န့ၣ် အတၢ်ဘျုးတၢ်ဖှိၣ်တအိၣ်မးမးနီၤ တဲလၢတၢ်ကတိၤလၢလၢ်န့ၣ် ပှၤလၢနဟးဆီတလဲတၢ်ယၤန့ၣ် ဆီတလဲကန့ၢ်ဧါ မ့ၢ်ဧါ တၢ်အမဲရကၤမးမၤတန့ၢ်ဒီး အဃိန့ၣ်ဒီး အဝဲတဲပၠးဒၣ်ခီပညီတခါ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 ဖဲ ဒီးအဝဲန့ၣ် မ့ၢ်တၢ်တခါလၢပှၤလၢသူၣ်အိၣ်သးအိၣ်မၤလိတၢ် ပှၤလၢအဲၣ်ဒိးမၤလိအါထီၣ်က့ၤဝဲဒၣ် ထံဂ့ၢ်ကီၢ်ဂ့ၢ်ဘၣ်ဃးလၢပဒိၣ်တၢ်ပၢတၢ်ပြးသ့ၣ်တဖၣ်မးနီၤ အဝဲန့ၣ်မၤလိ အဃိန့ၣ်ဝဲပှၤကညီဒု အဝဲန့ၣ်မ့ၢ်လၢတခါကိးဝဲဒၣ်လၢ type of government မး government ဝဲပဒိၣ် မ့ၢ်ဧါ ပဒိၣ် လၢမုၢ်ကီၢ်တခါဟီဒုန့ၣ် အဝဲန့ၣ် type of government ဒီး အဝဲတဲလီၤဝဲဒၣ်ဖုၣ်ဒီး type of government system ပဒိၣ်အပၢတၢ်ပြးတၢ်သနူ လၢမုၢ်ကီၢ်ခါန့ၣ် ပဒိၣ် မ့ၢ်ဧါ ပဒိၣ်အဝဲန့ၣ် မုၢ်ကီၢ်န့ၣ် ပဒိၣ်န့ၣ် ဟဲက့ၤလီၤသးယဲလဲၣ် ပဒိၣ်တနီၤန့ၣ် ကဟဲဝဲလၢတၢ်ဘူၣ်တၢ်ဘါ ပဒိၣ်တနီၤနီၤန့ၣ် ကဟဲဝဲဒၣ်လၢကမျၢၢ်ဃုထၢထီၣ် ပဒိၣ်တနီၤကဟဲဝဲလၢသုးန့ၣ် အဝဲန့ၣ်လၢ government အဝဲ အကျိၤသ့ၣ်တဖၣ် အလီၤဆီလိာ်သးအကျိၤသ့ၣ်တဖၣ် အဒ်သိး essential ဝဲန့ၣ် မ့ၢ်တဲဝဲလၢ essential statistical န့ၣ် ပဒိၣ်ဒိၣ်အံၤအပၢလၢတၢ်ဘူၣ်တၢ်ဘါ အဝဲရၢသးလၢတရီၣ်သ့ၣ်တဖၣ် မ့ၢ်ဒ်သိးလၢ emirate န့ၣ် အဝဲန့ၣ် ပဒိၣ်သ့ၣ်တဖၣ်အံၤ ပၢဒ်သိးစီၤပၤ ထံၣ်ဝဲဒ်သိးစီၤပၤစနံးလီၤ ပဒိၣ်ဒိၣ် မ့ၢ်တဲဝဲလၢ federal န့ၣ် ပဒိၣ်တဒူၣ်ဟီဒုန့ၣ် အဝဲပၢတၢ်ပြးန့ၣ် အဝဲနီၤလီၤဝဲတၢ်ခွဲးတၢ်ယာ် လၢပှၤဂၤအိၣ်ဟ့ၣ်လီၤဝဲတၢ်စိတၢ်ကမီၤဂၤစဲးဂၤစဲး federal န့ၣ် အဃိန့ၣ် ကိးဝဲ federation and federal republic မ့မ့ၢ်လၢ federation န့ၣ် အခီမီန့ၣ် အဝဲ ထီၣ်ကဝီၤတနီၤနီၤ အိၣ်ဒီးကစၢ်တၢ်စိတၢ်ကမီၤအိၣ်က့မး အဝဲန့ၣ် ပဒိၣ် ခီမီန့ၣ် ကဘၣ်နၢ်ပၢၢ် ထံကီၢ်န့ၣ် ဟဲသူၣ်ထီၣ်သးန့ၣ် ဟဲသူၣ်ထီၣ်သးလၢ unitary မ့ၢ်ဂ့ၤ ဟဲဒၣ်လၢ federal မ့ၢ်ဂ့ၤ ဟဲဒၣ်လၢ confederation အဝဲန့ၣ် ထံကီၢ်ဟဲသူၣ်ထီၣ်သး ခံဒ့ၣ်ထံကီၢ်ဟဲသူၣ်ထီၣ်သးလံဘျီန့ၣ် အိၣ်ဒီးပဒိၣ်သ့ၣ်တဖၣ်မ့ၢ်ဧါ ပဒိၣ်သ့ၣ်တဖၣ်န့ၣ် ဟဲခီဖျိယါလဲၣ် ဟဲလၢကမျၢၢ်တၢ်ဃုထၢထီၣ် ဟဲလၢသုးဧါ ဟဲလၢစီၤပၤဂီၢ် ဟဲလၢကျိၣ်လၢစ့ ကျိၣ်စ့အိၣ်ကွၢ် အဝဲန့ၣ်ဟဲထီၣ် အတၢ်ဟဲထီၣ်သ့ၣ်တဖၣ်န့ၣ် ကိးဝဲ ခံခါန့ၣ် တုၤလၢ ထံကီၢ်အိၣ်လံ အိၣ်ထီၣ်လံ ကျိၤကျဲလံ ပဒိၣ်အိၣ်ထီၣ်လံ မ့ၢ်ဂ့ၤဘျီဒီး ပဒိၣ်သ့ၣ်န့ၣ် ကပၢတၢ်ပြးတၢ်ဖှိၣ်စ့ၢ်ကီးလၢအဝဲန့ၣ် အဝဲန့ၣ်တၢ်တခါအံၤ ပဒိၣ်ပတၢ် ပဒိၣ်အတၢ်ပၢတၢ်ပြးကျိၤကျဲသ့ၣ်တဖၣ် ကိးဝဲ federal republic မ့ၢ်ဂ့ၤန့ၣ် ဒ်သိးလၢဟ့ၣ်ဝဲတၢ်ခွဲးတၢ်ယာ် ဟ့ၣ်ဝဲဒၣ်လၢ ခီမီပှၤတနီၤနီၤအိၣ်ဒီးတၢ်စိတၢ်ကမီၤလၢ အဝဲတဒိၣ်တဆံးမး အဝဲန့ၣ် Federal Republic ကိးဝဲဒၣ် အဝဲန့ၣ် ဒီးကီၢ်နီၣ် Israel အဝဲန့ၣ် မ့ၢ်ကိးလၢ Islamic Republic န့ၣ် အဝဲန့ၣ် တၢ်ဘူၣ်တၢ်ဘါတခါအံၤ ထံကီၢ်ပှၤပၢလၢတၢ်ဘူၣ်တၢ်ဘါလီၤ. နမ့ၢ်လဲၤဝဲန့ၣ် ပှၤလၢအီၣ်ထီၣ်ညၣ်ဝံၣ် နအီၣ်ထီၣ်ညၣ်တန့ၢ်ဘၣ်ထံကီၢ်ဖဲ မ့ၢ်ကိးဝဲဒၣ် Moises, Moises န့ၣ် ယၤဒီးတရူးကီၢ်န့ၣ် အဝဲသူဝဲဒၣ်လၢ Moises အဝဲ Moises အကျိၤအကျဲမး ပဒိၣ်သ့ၣ်တဖၣ်န့ၣ် monarchy စီၤပၤမ့ၢ်ဧါ oligarchy ဟဲလၢပှၤဒိၣ်ကျိၣ်ဒိၣ်စ့ တကဒူၣ်တကရၢ အဝဲန့ၣ် oligarchy မးနီၤ အဝဲန့ၣ် အဝဲန့ၣ် နမ့ၢ်မၤလိန့ၣ် ပှၤဖးကီညါန့ၣ် တၢ်ခါမ့ၢ်တဲနဘၣ်တဲဖးရှဲညါအဃိန့ၣ် နဝဲဒၣ်လၢ ယတဲပၠးသုန့ၣ် ယတဲပၠးသုတစဲးတမှဲၤ တစဲးတမှဲၤလီၤမးနီၤ. အဝဲဒၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ ပှၤလၢသူၣ်အိၣ်သးအိၣ်မၤဒိးသ့ၣ်တဖၣ်မးနီၤ. အဃိန့ၣ်ဒီး အနဟါညါဒ်ယကတဲပှဲၤလီၤနီၤ တၢ်ဘျုးတၢ်ဖှိၣ်ဖးဒိၣ်လီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲးလီၤ. အဝဲန့ၣ်ကွၢ် အဝဲန့ၣ်မ့ၢ်ဒၣ်တၢ်တခါလၢယကပာ်ဝဲ အဝဲ computer မဲာ်သၣ်ဝဲဖဲမးနီၤ.